ကကွၢ်ဒိထီၣ်သံလီၤဒီး ယမၢကလီ အဟးလိာ်တထံၣ်ဒီး တၢ်ဟးလိာ်လၢၤဝဲဒီး အယစၢ်မၤအီၣ်မတၤဒ်လီၤအံၤ, ဟါ, ဒိအီၣ်သံန့ၣ်, အ့ၣ်ဒီးပှၤကစၢၢ်ခိၣ်ယါသံဒ်အံၤနတဲ, ဒိထီၣ်ဂီၤရၣ်အံၤနီၤ, အ့ၣ်ကွၢ်လၢန့ၣ် ပဝ့ၢ်ပူၤဖျၢၣ်လိာ်သး ကထၢဒံးဘၣ် မ်အံၤမံလၢဖးကွၢ်ထံနီၤထံအံၤ အအံၤမတၤဒ်လီၤလၢခါ, အီ စံးဖးပၢၤကၢ်ဆံၣ်န့ၣ်, ပအီၣ်ဝဲဆ့ၣ်တမ့ၢ်အီၤ, ဒီးနကၠူၣ်ဃီဂၤဒုးဒီဒူၣ်လီၤမ့ၢ် သးမၤဂ့ၤဆံးအလီၤဘျီ, ဒီး နမ့ၢ်ထံၣ်ဂၤန့ၣ် မ့ၢ်ဝံၤလီၤဂၤန့ၣ် ကွၢ်ကွၢ်နီၤ ပကဒိသံတၢ်နံၤညါ မ့ၢ်အကန့ၢ်ဂီၢ်ပှဲၤကိးလဲၣ် မ့ၢ်အမဲာ်ကဟံးဒီဒူၣ်အကွၢ်ကွၢ်နီၤ, ဟါ နီၢ်မူ, အီ နဒိလၢပှၤအိၣ်မူဂီၢ်လီၤနၤခါအံၤ ဒီးနမၤတၢ်ဒ်လဲၣ် ယထံၣ်တၢ်အဲၣ်ကွၢ်ယုၢ်ဒ်နာ်က့ တၢ်အိၣ်လၢမူခိၣ်ယဲၢ် အန့ၣ်မၤထီၣ်ကျိဘိလံနၤ, ဒီးကျိဘိဘိအဘၣ်တၢ်ဆါဟီ အဃိကထံၣ်အီၤကတၢၢ်တၢၢ်အီၤဒီး, ဟါ, တ့ၢ်ဖးနၤ, ဘိထီၣ်ထံလံ ဘိထီၣ်လံ တၢ်ခါနတၢ်ဒုးလီၤအံၤ, နဃါလီၤဖဲဝဲဒၣ်, တကလဲၤထိးဆၣ်နၤ, မ့ၢ်ဝဲ, ပဒိသံလံ, ပဒိသံခံဒိဝဲဒၣ်နံၤညါအံၤ, လၢဝဲဒၣ်, လၢလၢခီတဒိကလဲၤဒိဝဲဟဲကိးဒီး, နဒိကွၢ်တၢ်နံၤညါကန့ၢ်ပှဲၤဖျၢၣ်လဲၣ်နီၤ မ့ၢ်နအီၣ်နမဲာ်ဟံးက့ၤ ထံၣ်လဲၣ်ကနၤဒုး, လၢခီဒုးအိၣ်လၢအံၤ, ဆူမဲာ်အူလၢအံၤတၢ်ဂ့ၢ် နတ့ၢ်ထီၣ်ကလီၤမူ, နထံၣ်ဝဲဒၣ်ဘၣ်, ထံၣ်, ထံၣ်, အံၤလၢခါန့ၣ် ပလူထီၣ်ဝဲဒၣ်လၢကတံၤလၢအံၤ, တအၢဒိးဝဲ, တအၢ, တအၢန့ၣ်ဧါ, မၤလၢဒဲးကိးန့ၣ်ဧါ, မ့ၢ်ဘၣ်ပဲဘၢနၤမး, မ့ၢ်ဘၣ်ပဲဘၢန့ၣ် ပဲဘၢအဝဲကသွံထီၣ်ဝဲ, မၤကိးတၢ်ဖျၢၣ်ယၤအံၤ, ဒီးမ့ၢ်ကိးဒီးဒိး လံ, တၢ်ခံညါတၢ်ဘ့ၣ်လီၤယၤ, ဒိးလီၤသံလံ, အီၣ်မးမးဒီးယမူလီၤမ့ၢ်တၢ်ခဲအံၤ အလီၤကၠီလၢ, အလီၤကၠီဒံးဘၣ်, ကဲထံကိၢ်ထီၣ်ဒံးဘၣ် လၢမ့ၢ်ခါဒီးထီၣ်ဘးတဝါဒံးဘၣ်, ပဒိဝဲဂီၤရၣ်အံၤနီၤ, ဂီၤန့ၣ်, မုၢ်ထူၣ်န့ၣ်ဝံၤဧါ, လၢအီၣ်မဲာ်ဟံးလီၤနီၤ, လၢပှၤဂ့ၤက့ၤလီၤ. တၢ်ဖျၢၣ်န့ၣ်ဆီသုဝဲလံမိၢ်, ဟါ, ဒုးအီၤမနီၤအံၤ, အ့ဒီးဆီသုအဒုးအီၤလၢဘုခ့သၣ်အီၤဒီး, န့ၣ်, ကွၢ်ကွၢ်ဘုခ့သၣ်ဒံး ဘုခ့သၣ်ကျါအိၣ်ဒီးအခီၣ်ဒ့ယဲနီၤ ယကနၣ်, တၢ်ဘၣ်ဒုးဃာ်အီၤလၢသုပူၤဒီး, လၢခါမ့ၢ်လံမိၢ်ဒိလၢဒိဝဲနီၤ, ဒိခံဒိလၢဒိ, အလီၤကၠီလံအီၤလၢဒိ, မ့ၢ်လီၤကၠီလံအီၤလၢန့ၣ်ဒိတလီၤကၠီဒံး, ထံလီၤကိးမံၤဧါန့ၣ်, ထံလီၤကိးမံၤဧါန့ၣ်, အတပှၢ်ဒံးဧါ, ထံလီၤကွၢ်ခံဖျၢၣ်လံမိၢ်, ဒီးမ့ၢ်အံၤ လိၣ်ဃ့ဝဲအီၤကၢအံၤကိးမံၤန့ၣ်, ကန့ၣ်ဟီ, ပယီၤဘု, လၢခါမ့ၢ်လိၣ်အီၤမလီၤအံၤ, အံၤခါ, တခါအံၤတကီၢ်ခါသၣ် မၤဃ့အဝဲ ကၠီလီၤအံၤ ကၠီလီၤ ကၠီလီၤ. ခွဲးဖီထိညါ ထိညါ, ဆီညါ ဆီညါလၢ ထိညါ ဆီညါအိၣ်လၢပှဲၤလီၤ, လံမူအဆဲးတိၢ်, လၢလံမူအဆဲးတိၢ်, နဒိဝဲလၢအပူၤဘၣ်မ့မ့ၢ်, နဆဲးတိၢ်လၢ တၢ်ကစၢ်တတိၢ်လၢၤဝဲဒီး, အပာ်ဃာ်ဝဲနီၤ, လၢတကံတၢၢ် တဘျီန့ၣ် နမၤမလီၤန့ၣ် ဝံတံၢ်ပယီၤဝံအီၤလီခီဧါ, အ့ၣ်ဆူဝဲဟိစတၢ်ကလံၤတိၢ် တၢ်ပလီၢ်တိၢ်ဘၣ်, အနကမံအီၤလဲၣ်ဒီးကဘီယူၤန့ၣ် ဟဲကိးမုၢ်နံၤလီၤ, ဘျီခါတၢ်ကိးမုၢ်နံၤ, လီခီနဘၣ်ဒၢပာ်တပၢ နဘၣ်ဒၢပာ်တၢ်လံၤဘၣ်မ့ၢ်ဟိ တကဲဃဲဒီးနကွၢ်တပၢ ပိာ်ကထၢကးဝဲကနၤ, နဝံတဂၤန့ၣ်ကလံၤမိၢ် ဆ့ညါဘၣ် နပူၤဘၣ်ထဲတကးဘၣ်လီၤ, နမ့ၢ်ဒီး, ကွံာ်ယဲ, နပူၤဒီး, ဆိပာ်ဒီးအံၤ, ဆိပာ်လီၤမ့ၢ်ဟိထီၣ်လီၤညီကဲ အအံၤတၢ်ခါဘၣ်ကိးဘၣ်ဝဲယဲလီၤန့ၣ်, ဟး, ဆိဒၢ, ဆိဒၢ, တဂၤကိးဝဲလၢမံကွဲး, တဂၤလီၤကိးဝဲလၢမံကွဲးဂၤ, ဟါ, မ့ၢ်အီၤလဲၣ်ကိးဝဲလၢမံကွဲးက့ၤ, ယဲ, နဒ့ထီၣ်ကွၢ်, မၤထီၣ်ကွၢ်မံကွဲးန့ၣ်မ့ၢ်, ပုၢ်သဒါကိးဂၤဝဲကလီၤ, ကိးဘၣ်, ကိးဘၣ်ဝဲ ထံတၢ်ကွၢ်လံမိၢ်, အန့ၣ်ဒွဲၣ်ထီၣ်ကးမံကွဲးဖျဲၣ်နၤ, မုၢ်ဟါလီၤဘျီနဆီလီၤယါန့ၣ်, ပှၤညီကွၢ်တကိးလီၤမံကွဲးဖျဲၣ်လီၤန့ၣ်, မံကွဲးမံကွဲးန့ၣ်ကိးညါဒ်, အန့ၣ် ထီၣ်နီၣ်ဆါတၢ်ဖီခိၣ်တမီၢ်လံ, မ့မ့ၢ်လၢပှၤအီၣ်ဃဲၤန့ၣ် ပှၤအီၣ်ဃဲၤလၢတဆိ မ့ၣ်အူလၢဖဲထၣ်ပူၤ, အဆိန့ၣ်လီၤဝဲဒၣ်ပှၤဘါဃီလံ, အကန့ၣ်ဟီ, နတသ့ၣ်ညါတၢ်ဒိတၢ်တဲာ်ဘၣ်, ပတသ့ၣ်ညါ န့ၣ်န့ၣ်, ကွၢ်မီၣ်ထီၣ်လၢမံ, ဆိဒၢတဖျၢၣ်လၢညါဘၣ်တယွဲၣ်ဆိဒၢ, ပမၤလၢဆှိလီၤ, လၢခါပမၤလၢဆှိလီၤနီၤ, အန့ၣ်ထီၣ်, မ့မ့ၢ်တၢ်တမံၤ, ဘီထံးလၢဂုာ်ကိၢ်ဟိပူၤ, ယဆိကမိၣ်အီဂုာ်ကိၢ်အီဘှးနီၢ်နီၢ်ယဝဲအံၤနၤစံနုာ်လီၤ, အမ့ၢ်ဝဲစ့ပတဲတၢ်အိၣ်လၢအခီပညီမၤတကဲဘူးဘၣ်, ကိၢ်ဟိဒီးပဲလိမး, ပဲလိကွၢ်ပှၤအီဂ့ၤထံလၢပဲလိထံတၢၢ်ဆၣ်ပှၤဟါမၢ်ကၠီ, ထံတၢၢ်လီၤမၢ်လံဧါ, မၤလၢအိၣ်တၢ်လီၤထဲပှၤအီၣ်ဃဲၤဖိလီၤ ပှၤအီၣ်ဃဲၤဖိထဲအထံတၢၢ်, မ့ၢ်ကဃၢၤမွဲလၢအထံတၢၢ်ဒွးန့ၣ်,